အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးတယၤလၢ Karen Knowledge Talk Channel တဟါညါအံၤ တနံၤညါအံၤ မ့ၢ်ဝဲဒၣ်လါ August အသီ 10 2024 နီၤ. ပကဟဲတဲနီၣ်သးတၢ်ကစီၣ်တၢ်ပိာ်ထွဲလၢ Russia Ukraine ဒီး Middle East တၢ်ဒုး ပြဿနာ သ့ၣ်တဖၣ်န့ၣ်လီၤ. သမူသကိးသ့ၣ် ပှၤမ့ၢ်တဲလိၤလိၤဒုး ယကွၢ်တၢ်ကစီၣ် ယခိၣ်သၣ်ဃံဆါတၢ် ဆါဝဲဒၣ်လီၤ. တၢ်ကစီၣ်တခါအံၤန့ၣ် တဲကဲကဲလီၤမး ပကတဲကဲလီၤ ပတပျးလၢအဝဲဒၣ် detail လၢဟီၣ်ခိၣ်ဂီၤသ့ၣ်တဖၣ်အါအါလၢၤဘၣ်. ပှၤယဃုဃုတၢ်ကစီၣ် ယခိၣ်သၣ်ဃံ ဆါဝဲဒၣ်လီၤနီၤ သမူသကိးသ့ၣ်တၢ်ခါအံၤ ဒီး တၢ်ကစီၣ်သန့သ့ၣ်တဖၣ်န့ၣ်နီၤ လၢအဝဲ နမ့ၢ်အဲၣ်ဒိးသ့ၣ်ညါဝဲဒၣ်လၢချုးခံချုးခံ အဝဲဒၣ်ပကတဲလၢ ဘူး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 ကျါန့ၣ် နဘၣ်ပှ့ၤအီၤလၢက့ နဘၣ်ဟ့ၣ်အီၤလၢက့ နဘၣ်ကဲအ member ဘၣ်ဃးတမုာ်ဘၣ်နီၤ. ဒီးပကတဲဖဲပမၤန့ၢ်န့ၣ်လီၤ. တနံၤညါအံၤ ဘၣ်ဆၣ်သနာ်က့ဒီး တၢ်ကစီၣ်မၤန့ၢ်အလံာ်သ့ၣ်တဖၣ်ပာ်လီၤ ယဆိကမိၣ်မူဖီလာ်လၢကွၢ်ဝဲဒၣ်သ့နီၤ ဒ်ညါန့ၣ်အသိး ပကစးထီၣ်ဝဲဒၣ်လၢ Ukraine တၢ်ဒုး ပကစးထီၣ်ဝဲဒၣ်လၢ Ukraine တၢ်ဒုးန့ၣ် ဖဲဖဲအံၤနီၤ ကွၢ်ဟီၣ်ခိၣ်ဂီၤတၢ်ပိာ်ထွဲ Ukraine ဆှၢလီၤဝဲဒၣ်အသုးလၢတၢ်တပာ်သးဘၣ်အပူၤ surprise နီၤ တမၤဝဲနီတဘျီဘၣ် မၤဖုးမၤပျီၢ်လၢန့ၣ်န့ၣ် Russia ဒိၣ်နာ်က့တချုးခံ နီၢ်သးတထၢၣ်သးဘၣ် Putin နာ်က့တနီၢ်သးတထၢၣ်သးဘၣ်ဒီး တၢ်ပိာ်ထီၣ်တၢ်မၤဖုးအီၤယဲလီၤဒုး အဘၣ်ထဲဝဲပှၢ်တဃဲးယဲ ဘၣ်ဆၣ်သနာ်က့တနံၤညါဒုး အဝဲ Ukraine Russia နီၤ Putin န့ၣ် ကိးဝဲဒၣ်တၢ်အိၣ်ဖှိၣ်တၢ်ခိၣ်တၢ်နၢ်နီၤ မ့ၢ် Sergey Lavrov မ့ၢ် Sergey Shoigu မ့ၢ် Putin နီၤ အဝဲဒၣ်ကယဲၢ်မ့ၢ်ခိၣ်နၢ်လၢအဒိၣ်ထီနီၤ စုဆံးစုထွဲ ပှၤမၤထံရူၢ်ကီၢ်သဲး သုးခိၣ်သုးနၢ်ခဲလၢာ်ခဲဆ့ ကိးတၢ်အိၣ်ဖှိၣ်တဘျီကဒီးလံ ဒီး အကဲဝဲဒၣ် rush မးနီၤ rush sending troop နီၤ ကရီဆှၢဃီၤဝဲဒၣ်အသုးမုၢ်သံၣ်ဘိ သုးမုၢ်ဂီၢ်မုၢ်သ့ၣ်တဖၣ်န့ၣ် လၢတၢ်မဲာ်ညါဖဲတၢ်ဒုးလၢခဲခဲ Ukraine ဝဲနုာ်လီၤဝဲဒၣ်န့ၣ်လီၤ. ဖဲလၢ 6 သီအနံၤ 7 သီအနံၤန့ၣ် ပျဲလီၤဝဲဒၣ်အကဘီယူၤ helicopter လဲၤခးဟးဂီၤဝဲဒၣ် Ukraine ကၢ်ထဲးဟးဂီၤဖးအါညါ ဒီးဖဲလၢ Ukraine ဝဲနုာ်လီၤဝဲဒၣ် Ukraine ဝဲနုာ်လီၤဝဲဒၣ်အဖၢမုၢ်တသီခံသီန့ၣ် အဝဲ Russia အသုးန့ၣ် လဲၤမၠးတဘျုးဂၤညါ dozen ညါမးနီၤ အဂၤလၢအဆံညါ ဟ့ၣ်အရှုံးနီၤ မၤဝဲတပ့ၢ်လၢၤဘၣ်ဒီး ဖဲန့ၣ် Ukraine ဖီၣ်န့ၢ်ဝဲဒၣ် Ukraine ထီၣ်န့ၢ်ဝဲဒၣ်တၢ်လီၢ်သ့ၣ်တဖၣ်အါထီၣ်နီၤ တမူတကိး ဒီး ဘၣ်မနုၤလဲၣ် Putin ကရီကိးတၢ်အိၣ်ဖှိၣ်ကဘၣ်မၤဒ်လဲၣ် ဒ်သိးပတဲမးနီၤ တၢ်တခုးချံနီၢ်သးဘၣ် ဒီးပကိးဝဲဒၣ်လၢ Kursk ကီၢ်ရ့ၣ်ဖဲဖဲန့ၣ်နီၤ Kursk ကီၢ်ရ့ၣ်ဖဲဖဲန့ၣ်န့ၣ် ထံဖိကီၢ်ဖိလၢ အဝဲဘၣ်စံၣ်န့ၣ် အိၣ်ဝဲဒၣ်သၢကထိဘျဲၣ်လံနီၤ တနီၤလဲၤစံၣ်ထီၣ်ဝဲဒၣ်ဆူ Moscow နီၤ လၢအဝဲဒၣ် Russia ဝ့ၢ်ခိၣ် ဒီးတမ့ၢ်လၢ Ukraine န့ၣ် ကပတုာ်ဝဲဒၣ်ဖဲဖဲန့ၣ်ဘၣ် Ukraine န့ၣ် က move ဒံး က move forward ဒံး ကထီၣ်ဝဲဒၣ်ဒံး Russia ဆှၢလီၤအပှၤ Russia ဆှၢလီၤအသုးမုၢ်သံၣ်ဘိ ဆှၢလီၤဝဲဒၣ်စုကဝဲၤ ခဲခဲန့ၣ် Russia န့ၣ် တနံၤညါတၢ်ကစီၣ်ပာ်ဖျါဒၣ်အသူဝဲဒၣ်မ့ၣ်ပိၢ်တခါလၢမ့ၣ်ပိၢ်အဃၢ 3 ton မ့ၢ်နီၤ တၢ်လၢ 3 ton န့ၣ် အဝဲမ့ၣ်ပိၢ်တဖျၢၣ်န့ၣ် အဃၢကထီၣ်ဘၣ် အကံလိ 2800 ဘျဲၣ်မ့ၢ်နီၤ 1800 ဘျဲၣ်န့ၣ် 3 ton မ့ၢ်နီၤ ခဲခဲန့ၣ် ဘၣ်ဟဲခးလီၤတၢ်ဒီး ဘၣ်ဟဲတၢၤလီၤဝဲဒၣ် တလိၣ်လဲၤတၢၤလီၤလၢ Ukraine ကီၢ်ပူၤ ခဲခဲန့ၣ် ဘၣ်ခးဝဲဒၣ်လၢကစၢ်ကီၢ်ပူၤလီၤနီၤ လၢအပူၤကွံာ်န့ၣ် အဝဲသူဝဲဒၣ်မ့ၣ်ပိၢ်န့ၣ် အဃၢတုၤလၢအကံလိ 500 န့ၣ် လဲၤခးဒၣ်လၢ Ukraine ကီၢ်မိၢ်ပှၢ်ပူၤ ဒီးခဲခဲန့ၣ် Ukraine ဝဲနုာ်လီၤလၢကီၢ်ပူၤဒီး ခဲခဲန့ၣ် ကဘၣ် အဝဲကမ့ၢ်ခးဝဲတၢ်စုတၢ်ဝဲၤလၢအဖှံန့ၣ် အတၢ်တန့ၢ်လၢၤဘၣ်မ့ၢ်နီၤ မ့ၢ်ဒီး Ukraine သုးန့ၣ် ဝဲနုာ်ညါလၢ 1000 2000 ညါ ဒီးတလဲၤဝဲနုာ်လၢသုးဘၣ် လၢအကီၢ်ဆၢန့ၣ် အဝဲဆီလီၤဃာ်ဝဲဒၣ်အ defense မ့ၢ် HIMARS နီၤ လၢအဝဲဒၣ် အသိၣ်အမှံၤကီၢ်မုၢ်နုာ်ဟ့ၣ်လီၤဃာ်န့ၣ် ဖဲကီၢ်ဆၢ တမ့ၢ်ဝဲလၢ Russia ကီၢ်ဘၣ်နီၤ ဒီးတတီၢ်ဃီ အဝဲလဲၤဝဲနုာ်လီၤန့ၣ် အဝဲလဲၤဝဲနုာ်လီၤန့ၣ်န့ၣ် လဲၤဝဲဒၣ်ဒီး ကါထဲးလၢအမ့ၢ်ဝဲဒၣ်အမဲရကၤတၢ် တၢ်လၢအပလီၢ်စဲၣ်ဝဲစၢ်တခါန့ၣ်န့ၣ် အဝဲလဲၤကၠီၤဝဲဒၣ် ဒီးအမဲရကၤကါထဲး ဒီးအမဲရကၤကါသုးတရၢန့ၣ်မ့ၢ်နီၤ မ့ၢ်တကးဘၣ်န့ၣ် တၢ်ကစီၣ်တခါအံၤ ပာ်ဖျါစ့ၢ်ကီးဝဲဒၣ်တနံၤညါလၢ Russia တခီပၤ တဲဝဲဒၣ်လၢ ပၣ်ပၣ်ပၠးဒီးအဝဲ Germany အကါထဲးန့ၣ် တၢ် Germany န့ၣ်ကဟ့ၣ်လီၤ Ukraine ကါထဲးအံၤမ့ၢ်နီၤ အဃိန့ၣ် ပၣ်ပၠးဝဲဒၣ် Germany အကါထဲးကါသုးဒံး တၢ်တခါန့ၣ်ဒီး ပဘၣ်ကနၣ်တထံၣ်ဒီး မ့ၢ်ကတဲဝဲက့ၤဝဲကဲလဲၣ် မ့ၣ်ပိၢ်တခါအံၤမ့ၢ်နီၤ မ့ၣ်ပိၢ်တခါအံၤလၢအဝဲဒၣ် Russia ဘၣ်ခးဝဲဒၣ်မ့ၢ်နီၤ Russia ဘၣ်ခး ဘၣ်ဒုးတၢ်ဒီး Ukraine ခဲခဲအံၤလၢ Ukraine ဝဲနုာ်ဝဲဒၣ်လၢအ land လၢအကီၢ်မိၢ်ပှၢ်ပူၤန့ၣ်မ့ၢ်နီၤ ခးဝဲဒၣ်တုၤလၢမ့ၣ်ပိၢ်န့ၣ် အကံလိန့ၣ် 3 ton ညါနီၤ ကံလိထီၣ်ဘးဘူၣ်ခံထိညါ ဘၣ်မနုၤမ့ၢ်ခးလၢ အဆံးန့ၣ်တန့ၢ်လၢၤဘၣ် အကဘၣ်မၤမ့ၢ်ချ့ ကဘၣ်မၤမ့ၢ်ချ့ခဲခဲမ့ၢ်နီၤ နာ်က့ တၢ်လၢ Ukraine တနံၤညါန့ၣ် အဝဲဖျဲးဝဲဒၣ်လၢဒုးတၢ်စဲးပြဲးယဲန့ၣ်မ့ၢ်နီၤ ဒုးတၢ်တဖှဲးတပြဲးတပြဲးတပြဲးကဲန့ၣ် ဒီး ဘၣ်မနုၤဃိလဲၣ် ခဲခဲန့ၣ် Ukraine န့ၣ် အဝဲ change ဝဲဒၣ် ဘၣ်မနုၤဃိလဲၣ် အထီၣ်တၢ်လီၢ် နုာ်လီၤဝဲဒၣ်လၢ Russia အ land န့ၣ် အါထီၣ်အါထီၣ်ဒီး အခိၣ်သၣ်ဃံန့ၣ် လိၤဃီၤဝဲဒၣ်လၢ ကလဲၤဃီၤဝဲဒၣ်ဆူ Russia အ nuclear power plant မ့ၢ်နီၤ အ nuclear တၢ်ထုးထီၣ်ဝဲဒၣ် nuclear energy အ power plant တဖျၢၣ်န့ၣ်မ့ၢ်နီၤ ကတုၤဃီၤန့ၣ် အိၣ်ဝဲဒၣ်ထဲ အိၣ်က့ၤဒၣ်ထဲမါ 50 လီၤနီၤ, အိၣ်က့ၤဒၣ်ထဲအမါ 50 လီၤ. အဃိသတးန့ၣ်ဒီး အဝဲဒၣ် Putin ဘၣ် rush ဆှၢဃီၤဝဲဒၣ်အသုးမုၢ်သံၣ်ဘိလၢအဆူၣ်နီၤ, လၢပျၢ်လီၤဝဲဒၣ်မ့ၣ်ပိၢ်လၢအဃၢ, မ့ၢ်တဲန့ၣ်န့ၣ် ခဲကဲန့ၣ် ပတဲဝဲဒၣ်လၢ heavy fighting နီၤ, ခဲကဲတၢ်ဒုးလၢ Ukraine ဒီး Russia လၢ Ukraine ဝဲန့ၣ်ဝဲ Russia ကီၢ်ပူၤန့ၣ် အကဲဝဲဒၣ်လၢ heavy fighting နီၤ, တမ့ၢ်ဒုးလိာ်ကွဲဘၣ် တမ့ၢ်ဒုးဖိတဲာ်ဘၣ် ဒုးလၢဆူၣ်ဆူၣ်လီၤ, ဒီးသူတၢ်စုတၢ်ဝဲၤသ့ၣ်တဖၣ်န့ၣ်လၢ heavy လီၤ. Ukraine နာ်က့န့ၣ် ကၠီးနုာ်ဝဲဒၣ်တၢ်စုတၢ်ဝဲၤလၢအဂ့ၤလီၤ, လဲၤတခီခီကၠီးနုာ်ခီခီလီၤ, ဒီးဖဲန့ၣ်သံကွၢ်အိၣ်ထီၣ်ဝဲဒၣ်လၢမ့ၢ် Ukraine ဒီး ဝဲနုာ်လီၤခးဝဲဒၣ် Russia ယမ့ၢ် အသးကသ့ညီ Russia ကီၢ်ဒ်သိး Russia ဟဲသံအကီၢ်ဧါ. ဘၣ်ဆၣ်တၢ်တခါန့ၣ်ဒီး တၢ်ကစီၣ်တပာ်ဖျါဝဲဒၣ် ရှဲရှဲလဲလဲဘၣ်, Ukraine တဲဝဲဒၣ်လၢ ယထီၣ်လံယကသ့လီၤန့ၣ် အတတဲဝဲဒံးဘၣ်, အတဒ်သိးလၢ Russia, Russia န့ၣ် ထီၣ်ဝဲဒၣ်လံန့ၣ် အဝဲန့ၣ်တၢ်လၢ Russia န့ၣ် အပူၤကွံာ်န့ၣ် အဝဲထီၣ်ဝဲဒၣ် Ukraine ကီၢ်န့ၣ်နီၤ, ထီၣ်ခီခီ ဒီးအဝဲ ထီၣ်ဘျီန့ၣ်သ့ဝဲနီၤ, လီၤဆီလီၤဝဲဒၣ်ခိၣ်အနၢ်တဘျီဃီ, ဟံးန့ၢ်ဝဲတဘျီဃီအံၤမ့ၢ်နီၤ, တအါသီတအါလါဘၣ်ဒီး ပာ်ပနီၣ်ဝဲ ပှၤတပာ်ပနီၣ်ဝဲလၢကစၢ်ပာ်ပနီၣ်ဝဲလၢသးတၢ်အံၤမ့ၢ်နီၤ, တၢ်လၢ Ukraine ခါဒီးဒုးဆူၣ်မးဒုးအဖၢမုၢ်လီၤ, ဒီးခဲကဲဒုးလၢ Putin အတဆှၢလီၤအပှၤဒီး ဒုးလိာ်သးဆူၣ်အဖီခိၣ်န့ၣ်န့ၣ် ပတနၢ်ဟူဘၣ်လၢ Ukraine ဒုး ဂုၤကဒါက့ၤခံနီတစဲးဒံးဘၣ်, အထီၣ်ဝဲန့ၣ်အါအါထီၣ်ဒံးမ့ၢ်နီၤ, Ukraine ဟ့ၣ်ဝဲဒၣ် Russia တၢ်လီၢ်န့ၣ် အိၣ်ဝဲဒၣ် 431 တြၤမ့ၣ်လံမ့ၢ်နီၤ, 431 တြၤမ့ၣ်လံ ဖးအါလံဖးလဲၢ်လံ, ဒီးတမ့ၢ်လၢကဝံၤဖဲဖဲဘၣ် ဒီးကလဲၤဆူမဲာ်ညါလံ, ဒီးထံဖိကီၢ်ဖိသ့ၣ်တဖၣ်န့ၣ် ပျံၤတၢ်ဒိၣ်မးနီၤ, ထံဖိကီၢ်ဖိသ့ၣ်တဖၣ်န့ၣ် ပျံၤတၢ်ဒိၣ်မး, ဒီးစံၣ်ဒ်သိးပတဲန့ၣ်နီၤ အဝဲထံဖိကီၢ်ဖိတနီၤအကျါပှၤမၤတၢ်ကစီၣ်လဲၤသံကွၢ်န့ၣ်မ့ၢ်နီၤ, ပာ်ဒ့ၣ်ပာ်ကမၣ်စ့ၢ်ကီးဝဲဒၣ်လၢအကစၢ်ပဒိၣ်ပပှၢ်ယဲၢ်နီၤ Putin သ့ၣ်မနုၤသ့ၣ် ဒီးသုမၤကလီၤ, သုဒီသဒၢထံဖိကီၢ်ဖိတန့ၢ် သုကြၢးဟဲဆီလီၤဝဲဒၣ်တၢ်စုတၢ်ဝဲၤလၢအဂ့ၤ, သုကြၢးဆှၢလီၤဝဲဒၣ်တၢ်သုးမုၢ်သံၣ်ဘိလၢအဂ့ၤ လၢဒီသဒၢပှၤကန့ၢ်ဃီစ့ၢ်နီၤ, ခဲကဲန့ၣ် ပဘၣ်ကွၢ်ဆၢၣ်မဲာ်တၢ်လံ, ဒီးဒ်သိးပတဲန့ၣ် ဒ်သိးလၢတဘျီအခါ Ukraine တၢ်တူၢ်ဘၣ်ခီၣ်ဘၣ်အိၣ်ဝဲဒၣ်လၢထံဖိကီၢ်ဖိသ့ၣ်တဖၣ်အဃိန့ၣ် ခဲကဲန့ၣ်တုၤအိၣ်ဝဲဒၣ်လၢ Russia လံန့ၣ်လီၤ. ဒီးအဃိန့ၣ် သ့ၣ်ညါဘၣ်ဝဲလံထံဖိကီၢ်ဖိသ့ၣ်တဖၣ်န့ၣ်နီၤ, မ့မ့ၢ်လၢအဝဲအကီၢ်ခိၣ်ကီၢ်နၢ်ဒီးသ့ၣ်ညါသ့ၣ်ညါသ့ၣ်ညါဘၣ်မ့ၢ်ထံဖိကီၢ်ဖိဒီးတူၢ်ဘၣ်ဝဲဒၣ်လံန့ၣ်လီၤ. ဘၣ်စံၣ်ဘၣ်ပျံၤတၢ်ဖုးတၢ်ဒိၣ်မးနီၤ. အဃိန့ၣ်ဒီး အဝဲသ့ၣ်ထံဖိကီၢ်ဖိတဲဝဲဒၣ်လၢ နသုမ့ၢ်တမၤမူၤနီၣ်ဘၣ်န့ၣ်ဒီး န Ukraine န့ၣ် အတဝံၤဝဲဒၣ်ဖဲတဝီတဖျၢၣ်အံၤဘၣ်, အတဝံၤဝဲဖဲ area ဘၣ်နီၤ, Ukraine န့ၣ် က move forward လီၤ ကလဲၤဆူမဲာ်ညါဒ်န့ၣ်လီၤ. အဃိသတးန့ၣ်ဒီး ဖဲန့ၣ် အဝဲသ့ၣ်တဲဝဲဒၣ်ထံဖိကီၢ်ဖိကလဲၣ် တဲဝဲဒၣ်လၢ တလိၣ်ဘၣ်ပျံၤဘၣ်ဖုးတၢ်ဘၣ်, တလိၣ်ဘၣ်သးဒ့ဒီဘၣ်နီၤ, တလိၣ်ဘၣ်ဟးကနၣ်တၢ်ကစီၣ်လၢလၢလၢန့ၣ်လၢ အဝဲဒၣ်ကမၤပျံၤမၤဖုးသုဘၣ်, တဘၣ်တၢ်နီတမံၤဘၣ်, တလိၣ်ကိၢ်ဘၣ်နီၤ, ပကဂုာ်ကျဲးစၢးဒီသဒၢဒၣ်ထံဖိကီၢ်ဖိ, ပဂုာ်ကျဲးစၢးဒီသဒၢဝဲဒၣ်နသုန့ၣ် ဖဲအဂ့ၤကတၢၢ်န့ၣ်လီၤ. ပမၤန့ၢ်လီၤ တဲဝဲဒၣ်ကဲမး, တလိၣ်ဘၣ်ကိၢ်ဘၣ်နီၤ, တလိၣ်ဘၣ်ပျံၤ Ukraine ဘၣ် တဲဝဲဒၣ်ကဲန့ၣ်မးနီၤ, ဘၣ်ပျံၤဘၣ်ပျံၤလၢန့ၣ် ထံဖိကီၢ်ဖိနာ်က့န့ၣ် ဒ်သိးပတဲန့ၣ် စံၣ်အိၣ်ဝဲဒၣ်သၢကထိဘျဲၣ်လံနီၤ, ပတဲန့ၣ် ဘၣ်ဒိဒီးအိၣ်က့ အသံဒီးအိၣ်က့နီၤ, အဃိသတးန့ၣ်ဒီး လၢမဟါကအတၢ်သံတဆံခံန့ၣ် ပာ်ပၠးတၢ်ဖိသၣ်ယဲၢ်ဂၤဒံး, အဝဲန့ၣ်န့ၣ် တခါလၢခဲကဲန့ၣ် အဝဲဒၣ် Ukraine ဒုးတူၢ်ဘၣ်ခီၣ်ဘၣ်က့ၤဝဲဒၣ် Russia အတၢ်လံ, ဒီး Ukraine ထီၣ်ဝဲဒၣ် တၢ်လီၢ်သ့ၣ်တဖၣ်န့ၣ်ဒီး လဲၢ်ထီၣ်လဲၢ်ထီၣ်ဒီးအါထီၣ်ဝဲဒၣ်လံ, ဒီးဃၣ်ဃီၤဝဲဒၣ်အခိၣ်ဆူအဝဲဒၣ် nuclear power plant အလီၢ်ဖးဒိၣ်ကံတဖျၢၣ် လၢအဝဲဒၣ် Russia တၢ်န့ၣ် ဒီးကလဲၤထီၣ်သ့ဝဲဒၣ်အဖီခိၣ်န့ၣ် အတၢ်ပညိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် Putin ဘၣ်ခိၣ်ဘၣ်ဂီၤတၢ်ရၣ်နီၤ, ဒီးလၢအကျါန့ၣ် ဖဲန့ၣ်ကထံၣ်ဝဲဒၣ်တၢ်ဂီၤတဘ့ၣ်အိၣ်ခီဒံး ယကဒုးနဲၣ်သု တၢ်ဂီၤအိၣ်တခါ, တၢ်တခါအံၤဒ်န့ၣ် တၢ်တခါန့ၣ် အကဲဝဲဒၣ်လၢ အဝဲ Russia အသုးလဲၤမ့ၢ်အီၤမ့ၢ်နီၤ, Russia အသုးလၢဘၣ်တၢ်စံန့ၢ်အီၤလၢ ဘၣ်တၢ်ဖီၣ်န့ၢ်အီၤလၢအဝဲဒၣ် Ukraine သုးဝဲနုာ်လီၤခးတၢ် အဝဲလၢ Russia ကီၢ်မိၢ်ပှၢ်ပူၤနီၤ အဝဲအံၤ, နထံၣ်ဧါ တၢ်မၤအသး, အဃိန့ၣ် တဘျီတခီၣ်န့ၣ် Russia န့ၣ် ပဆိကမိၣ်ဒိဆိကမိၣ်ဒိ တၢ်တပှၢ်တၢၢ်န့ၣ် အဝဲ အတပ့ၤအါကံၢ်ဘၣ်နီၤ, ဒီးဖဲဖဲယကဒုးနဲၣ်သုတခါ မ့ၢ်ကအိၣ်ဒီးဖဲလဲၣ် တၢ်ဂီၤတဘ့ၣ် တၢ်ဂီၤအိၣ်တဘ့ၣ်ဒီး လဲၤအိၣ်ဖဲလဲၣ်ခီဒီးခီဒီး တၢ်တဘ့ၣ် အဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢ သုးတဒူၣ်အံၤမ့ၢ်နီၤ, သုးတဒူၣ်အံၤန့ၣ် အအိၣ်ဝဲဒၣ်လၢ တၢ်ဂီၤမူဝဲခီဒ်ယကဒုးနဲၣ် အဆၢထၢၣ်ဝဲဒၣ်လၢတၢ်လီၢ်တတီၤမ့ၢ်နီၤ, တၢ်တခါအံၤ တၢ်တဒူၣ်အံၤသ့အံၤ အဆၢထၢၣ်ဝဲဒၣ်လၢတၢ်လီၢ်တတီၤအံၤန့ၣ်နီၤ မ့ၢ်ဝဲဒၣ်တၢ်လီၢ်လၢအဝဲသ့ၣ်တဲဝဲဒၣ်လၢခဲခဲန့ၣ်နီၤ, Ukraine သုးမ့ၢ်နီၤ, တဲဝဲဒၣ်လၢခဲခဲန့ၣ်ဒီး ပဝဲဒၣ်န့ၣ်နီၤ ပဟဲတုၤဝဲဒၣ်လၢ မဟါကအုယတဲဝဲဒၣ် အကိးဝဲဒၣ် Lipetsk မ့ၢ်နီၤ, Lipetsk ကီၢ်ရ့ၣ်လၢတၢ် Russia အပာ်ဝဲဒၣ် ထုးထီၣ်ဝဲဒၣ် Gazprom တၢ်လီၢ်, ပာ်ဝဲဒၣ်စုကဝဲၤ တၢ်လီၢ်ကဘီယူၤတၢ်လီၢ်ဖဲန့ၣ်မ့ၢ်နီၤ, ဘၣ်ဆၣ်န့ၣ် တမ့ၢ်ဝဲဒၣ်ခဲလၢာ်ခဲဆ့ဘၣ်နီၤ, နာ်က့အဝဲတုၤဃီၤဝဲဒၣ်တၢ်လီၢ်ဝဲန့ၣ်လံ, တဲဝဲဒၣ်သးသ့န့ၢ်ဝဲဒၣ် Russia Gazprom တၢ်လီၢ် ဆီလီၤသးဝံၤကၠီလံန့ၣ်လီၤ. တဲဝဲဒၣ်ယဲန့ၣ် ဖဲမုၢ်ကအုတၢ်ဂီၤတခါန့ၣ် ပာ်ဖျါဝဲဒၣ်န့ၣ်နီၤ, ပာ်ဖျါဝဲဒၣ်ဖဲမုၢ်ကအုတၢ်တခါအံၤနီၤ, အဃိသတးန့ၣ်ဒီး တၢ်စးထီၣ်ယဲၢ်သီဃုသီနွံသီဃိးသီခွံသီ သီတဆံနီၤ, တၢ်ယဲၢ်သီဃုသီအံၤလၢ Russia အကီၢ်ပူၤ Ukraine ဝဲနုာ်လီၤခးတၢ်န့ၣ်နီၤ ပိာ်ထွဲထီၣ်ခံယဲၢ်သီဝံၤလီၢ်ခံနီၤ, တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ Russia နာ်က့န့ၣ်နီၤ, ခးလီၤတၢ်ဆူ Odesa နီၤ, ခးလီၤတၢ်ဆူ Ukraine အကီၢ်ပူၤ Odesa တၢ်လီၢ်န့ၣ် လီၤတဲာ်ဘၣ်ဝဲဒၣ် supermarket တဖျၢၣ်နီၤ, ခးဝဲဒၣ်မျိာ်န့ၣ် လီၤတဲာ်ဘၣ်ဝဲဒၣ်လၢ supermarket တဖျၢၣ်, ဒီး supermarket တဖျၢၣ်န့ၣ်န့ၣ်ဒီး လီၤဘၣ်စ့ၢ်ကီးဝဲဒၣ်လၢပတဲဝဲဒၣ် post office တၢ်လီၢ်, ဒီးဖဲ supermarket တဖျၢၣ်အံၤအပူၤန့ၣ်ဒီး လီၤဘၣ်ဖဲန့ၣ်ဒီး ဘၣ်ဝဲတၢ်နသ့ၣ်ညါလၢ supermarket ဒီး ဘၣ်ပှၤလဲၤပှ့ၤဝဲဒၣ်မ့ၢ်ဧါ, ပှၤလဲၤပှ့ၤမ့ၢ်ဝဲဒၣ်ဆၢကတီၢ်ဒီးဖဲန့ၣ် ဘၣ်ဒိသံဝဲဒၣ်ပှၤထံဖိကီၢ်ဖိန့ၣ် 14 ဂၤ, ဒီးဘၣ်ဒိန့ၣ် 44 ဂၤမ့ၢ်နီၤ, အဘၣ်ဒိ44 ဂၤအသံန့ၣ် 14 ဂၤ ဖဲလၢ supermarket တဖျၢၣ်အံၤအပူၤဖၢမုၢ်န့ၣ်လီၤ. အကဲဝဲဒၣ်တၢ်တခါလၢ ခဲခဲ Russia က့ၤခးခိၣ်က့ၤကဒါဝဲဒၣ် လၢကီၢ်ပူၤဒီးလၢ Ukraine အကီၢ်ဆၢသ့ၣ်တဖၣ်န့ၣ်မ့ၢ်နီၤ, က့ၤစးထီၣ်ခးဒီး missile ဖးဒိၣ်ဃီ အဲၣ်ဒိးမၤကၣ်တၢ်တခါစ့ၢ်ကီးမ့ၢ်နီၤ, တဲဝဲဒၣ်ဒ်န့ၣ် ဒီးတကတီၢ်ဃီဖဲလၢတၢ်ကဲထီၣ်သး ဝံၤလၢ အမဲရကၤနၢ်ဟူဝဲဒၣ်လၢ တၢ်သၢသီလွံၢ်သီယဲၢ်သီလၢ Ukraine ဝဲန့ၣ်လီၤခးဒၣ်လၢ Russia ကီၢ်ပူၤဒီး ထံၣ်ဝဲဒၣ်လၢ အတၢ်မၤနၢၤအိၣ်စ့ၢ်ကီးက့ၤ, ဒီးတနံၤညါအံၤနၢ်ဟူစ့ၢ်ကီးဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢ Russia န့ၣ် ခးလီၤတၢ်ဆူ Ukraine အကီၢ် ဒီးအဝဲဒၣ် တၢ်လီၢ်ဖဲဖဲန့ၣ် supermarket တဖျၢၣ်န့ၣ်ဒီး ပှၤသံဝဲဘၣ်ဒိဖီခိၣ်န့ၣ် Joe Biden စါလီၤဃာ်ဝဲဒၣ်အမံၤလၢ စ့အကကွဲၢ် 175 ကကွဲၢ် dollar န့ၣ် လၢအဝဲကဟ့ၣ်လီၤဝဲဒၣ် Ukraine န့ၣ် ခဲခဲန့ၣ် ဟ့ၣ်လီၤဝဲဒၣ်ဆှၢဃီၤလီၤဝဲဒၣ် 125 ကကွဲၢ်လံန့ၣ်လီၤ. တကတီၢ်ဃီန့ၣ် Joe Biden န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ dollar အကကွဲၢ် 125 န့ၣ် ဟ့ၣ်လီၤဝဲဒၣ်ဆူ Ukraine လၢအကဲဝဲဒၣ် military aid မ့ၢ်နီၤ, တၢ်မၤစၢၤလၢ military package သ့ၣ်တဖၣ်န့ၣ်လီၤ. မ့ၢ်တဲလၢ military package ကီးဒီး ကကဲဝဲဒၣ်လၢ ကပာ်ဝဲဒၣ်ဒီးကျိဖးဒိၣ် Stinger ကါထဲ ကါသုး တၢ်စုတၢ်ဝဲၤသ့ၣ်တဖၣ်န့ၣ်မ့ၢ်နီၤ လၢ Ukraine ကမၤဝဲဒၣ်တၢ်ဒုးတဘျီအံၤန့ၣ်လီၤ. တဲဝဲဒၣ်ကကန့ၣ် အဃိန့ၣ်ဒီး ပတဲပထံၣ်ဘၣ်ဝဲဒၣ်လၢ Ukraine လဲၤသဖိလၢတၢ်မဲာ်ညါ ဒီး တၢ်မၤစၢၤပိာ်ထွဲထီၣ်အခံနီၤ, ဒီးမ့ၢ်ဘၣ်ဃးလၢ Ukraine သူဝဲဒၣ်အမဲရကၤစုကဝဲၤကါထဲ အမ့ၢ်ကါသုးအတရၢန့ၣ်ဟီဒ်န့ၣ် ပတနၢ်ဟူဘၣ်ဝဲဒၣ်တၢ်ကစီၣ်ပာ်ဖျါဝဲဒၣ်လီၤတိၢ်လီၤဆီနီတမံၤဘၣ်. ပတနၢ်ဟူဘၣ်စ့ၢ်ကီးဝဲဒၣ်လၢ Putin န့ၣ် အဝဲအတဲထီၣ်ဝဲတၢ်ဂ့ၢ်တခါနီတခါဒံးဘၣ်, နီတမံၤဒံးဘၣ်မ့ၢ်အဃိန့ၣ်ဒီး ပတဲလိာ်သးတသ့ဘၣ်. ဘၣ်ဆၣ်သနာ်က့ အမ့ၢ်တၢ်တခါလၢဒ်လဲၣ်ဒ်လဲၣ်န့ၣ် Russia န့ၣ် ကဘၣ်စုထံးဝဲဒၣ်အမဲရကၤလီၤနီၤ. Russia ဒုးပျဲပူၤဝဲဒၣ်အမဲရကၤတသ့ဘၣ်. တၢ်ဂ့ၢ်တခါအံၤ ခီဖျိသးလၢခဲကဲဝဲဒၣ် Putin အီၤဒီး ကဘၣ်မၤကရီဆိဝဲဒၣ်လၢ ကဘၣ်နီၤဖျိးဆိဝဲဒၣ် Ukraine သုးသ့ၣ်တဖၣ်န့ၣ်လၢ အကီၢ်ပူၤန့ၣ် ကစံၣ်ဆိအဂီၢ်န့ၣ် မ့ၢ်တၢ်လၢအရ့ဒိၣ်မ့ၢ်နီၤ. ကစံၣ်ဆိအဂီၢ်န့ၣ် မ့ၢ်တၢ်လၢအရ့ဒိၣ်အဃိသတးန့ၣ် အဝဲကဘၣ်မၤဆိဝဲဒၣ်လၢတၢ်တခါန့ၣ် ဒီးပကကွၢ်ဒံးနီၤ. ဘၣ်ဆၣ်သနာ်က့ဒီး Zelensky အီၤဒီး တုၤလၢအဝဲတၢ်ကဲထီၣ်သးကဲဝံၤလီၢ်ခံဒီး အမဲရကၤတၢ်မၤစၢၤဟဲကဒီးဝဲဒၣ် အကကွဲၢ်125 န့ၣ် အသးခုဝဲဒၣ်, သးခုဝဲဒၣ်ဒီးကတိၤစံးဘျုးစံးဖှိၣ်ဝဲဒၣ် ဟံၣ်ဝါကတိၤစံးဘျုးစံးဖှိၣ်ဝဲဒၣ် Joe Biden ကတိၤစံးဘျုးစံးဖှိၣ်ဝဲဒၣ်အမဲရကၤလၢ တၢ်မၤစၢၤလၢအဝဲဒၣ်တပတုာ်လၢအဖီခိၣ်နီတဘျီဘၣ်န့ၣ်လီၤ. အန့ၣ်တခါ သမူသကိးသ့ၣ် ပကကွၢ်ဒီးဆူမဲာ်ညါ ခဲကဲဒုး Ukraine ထီၣ်တၢ်လီၢ်ဒုး န့ၢ်အါထီၣ်အါထီၣ်နီၤ. အဝဲဒၣ် တၢ်ကစီၣ်တနံၤညါဒုးဒီးသးပတဲ Russia ဒုးစးထီၣ်သူကဒီးဝဲဒၣ်မ့ၣ်ပိၢ်လၢအဃၢ အဝဲဒၣ်အကံလိတကထိဘျဲၣ်ဘူၣ်ထီၣ်ဘးလၢခံကထိန့ၣ် ဟဲစူးလီၤဝဲဒၣ် Ukraine အခိၣ်လၢအဟဲဝဲနုာ်လၢအကီၢ်ပူၤဖဲန့ၣ်, ဒီးမ့ၢ်စူးဝဲကန့ၢ်ဧါ, မ့ၢ် Ukraine ကဆူဧါ, မ့ၢ် Ukraine ကက့ၤဧါ, မ့ၢ် Ukraine ကလဲၤထီၣ်န့ၢ်ဝဲဒံးဆံးအါလဲၣ်ဟီဒီး ပဘၣ်ကနၣ်တထံၣ်ဒံးမ့ၢ်ဧါ, ခဲကဲဒုးထီၣ်ဖၢမုၢ်ဒီးထီၣ်ဘၣ်ဖၢလီၤ, ဒီးထီၣ်ဝဲဒၣ်န့ၢ်ဒံးမ့ၢ်နီၤ. အန့ၣ်တခါ ဒီးပကလဲၤဆူမဲာ်ညါတခါ တၢ်ကစီၣ်ဘၣ်ဃးဝဲဒၣ်လၢ ပကက့ၤဝဲဒၣ်လၢ Middle East နီၤ, ပကက့ၤဝဲဒၣ်လၢ Middle East န့ၣ်လီၤ. သမူသကိးသ့ၣ်တနံၤညါအံၤဒီး တၢ်ကစီၣ်ပာ်ဖျါန့ၢ်ပှၤလၢ အဝဲအံၤနီၤ တၢ်တခါအံၤန့ၣ် အကဲဝဲဒၣ်တၢ်ဂီၤလၢအဖျါဝဲဒၣ်ဘၣ်ဃးလၢ တၢ်ကစီၣ်ပာ်ဖျါဝဲဒၣ်လၢ Ukraine Russia ဒုးလိာ်သးလၢ Russia ကီၢ်ပူၤန့ၣ်လီၤ. ပကလဲၤဝဲဒၣ်ဆူန့ၣ်တခါန့ၣ် အဝဲအံၤ ကက့ၤလၢ Gaza အပူၤစဲး သမူသကိးသ့ၣ်, Gaza တဘ့ၣ်န့ၣ်အပူၤန့ၣ် တနံၤညါအံၤဒီး တၢ်ကစီၣ်ပာ်ဖျါကဒီးဝဲဒၣ်လၢ အံၣ်စရ့လးခးလီၤဝဲဒၣ် missile ဖးဒိၣ်သၢဖျၢၣ် လီၤတဲာ်ဝဲဒၣ်လၢကိးဝဲဒၣ် Adara, Adara န့ၣ် အိၣ်လၢ Gaza ပူၤလီၤ တအိၣ်အဂၤဘၣ်နီၤ, အကဲဒဲကဝီၤတဘ့ၣ် အကဲဝဲဒၣ် camp တဖျၢၣ်လၢပကိးဝဲဒၣ်မံၤလၢ Adara အိၣ်ဝဲဒၣ်လၢ Gaza ပူၤန့ၣ် အံၣ်စရ့လးခးလီၤဝဲဒၣ် missile သၢဖျၢၣ် လီၤဘၣ်ဝဲဒၣ်ကၠိတဖျၢၣ်, ကၠိ Adara တဖျၢၣ်န့ၣ်မ့ၢ်နီၤ, ဖးခဲဒၢး ကၠိတဖျၢၣ်န့ၣ်အပူၤန့ၣ် ဘၣ်ဝဲဒၣ်လၢပှၤကၠိဖိသ့ၣ်တဖၣ်န့ၣ် ဘါတၢ်ဆၢကတီၢ်, မၤ meditate ဘါတၢ်ဘူၣ်တၢ်ဘါတၢ်အဆၢကတီၢ်မ့ၢ်နီၤ, နသ့ၣ်ညါလၢတၢ်ပှၤအိၣ်ပှဲၤပှဲၤအပူၤယဲန့ၣ်ဒုးကဘၣ်ဘၣ်ဝဲန့ၣ်, ဒီးဖဲဖဲန့ၣ် တဲဝဲဒၣ်သံဝဲဒၣ်အဂၤတကယၤမ့ၢ်နီၤ, သံဝဲဒၣ်အဂၤတကယၤလၢတကတီၢ်ဃီန့ၣ်လီၤ. အဘၣ်ဒိဒုးကအိၣ်ဒံးနီၤ, ဖဲဖဲလၢအဝဲ တၢ်ကဲထီၣ်သးဝံၤဒီး အဝဲသ့ၣ်လူၤထၢက့ၤလိာ်သးအကၠိၣ်ညါ, လူၤထၢက့ၤလိာ်သးအကၠိၣ်ဘျီဒီး လူၤဃုက့ၤပှၤကညီလၢအိၣ်ကတးထီဝဲဒၣ်လၢတၢ်ဖီလာ်သ့ၣ်တဖၣ်န့ၣ် မ့ၢ်အအိၣ်လၢပျဲၢ်, အိၣ်ကတးထီလၢတၢ်ဖီလာ်သ့ၣ်တဖၣ်န့ၣ်မ့ၢ်နီၤ, မၤစၢၤလီၤက့ၤအသးန့ၣ်လီၤ. အဃိန့ၣ် ပမ့ၢ်က့ၤကွၢ်ဒီးတကတီၢ်ဃီဒီး သတူၢ်ကလာ်န့ၣ်ဒီး အဝဲဘၣ်သံဒီးဝဲဒၣ်တကယၤလံန့ၣ်လီၤ. အဝဲန့ၣ် ဒီးဘၣ်မနုၤအဃိလဲၣ် အံၣ်စရ့လး ဘၣ်မနုၤအဃိလၢအံၣ်စရ့လးဘၣ်လဲၤခးကၠိလဲၣ်, အံၣ်စရ့လးနသ့ၣ်ညါလီၤ, တၢ်ကတိၤလၢအဂၤတအိၣ်ဘၣ်, တၢ်လီၤပှီၤနကွၢ်မ့ၢ်န့ၣ် အံၣ် အံၣ်စရ့လးတဲဝဲဒၣ်ဒီးဒုၣ်ဒါအိၣ်ဖဲန့ၣ်နီၤ အံၣ်စရ့လးသးအိၣ်ဝဲဒၣ်ဒီးပှၤဒိးန့ၢ်တၢ်ကစီၣ်ဖိလီၤတံၢ်လီၤဆဲး ပှၤမၤတၢ်ကစီၣ်ဖိလီၤတံၢ်လီၤဆဲး ဖဲကၠိတဖျၢၣ်အပူၤန့ၣ် Hamas ဒီး Islamic Jihad န့ၣ် အိၣ်ဝဲအပှၤန့ၣ် အိၣ်ဝဲဒၣ်အဂၤ 20 ဖဲသးခးတၢ်ဆၢကတီၢ်န့ၣ် သးမၤန့ၢ်ဝဲဒၣ်တၢ်ကစီၣ်လီၤတံၢ်လီၤဆဲး ဒီးသးသူဝဲဒၣ် တၢ်စုတၢ်ကဝဲၤလၢအဘျၢ တၢ်စုတၢ်ဝဲၤလၢအဘျၢစံးဒၣ်န့ၣ် အဝဲမ့ၢ်ခးဖဲန့ၣ်ဘၣ်ဖဲန့ၣ်လီၤနီၤ အဝဲတခးထံၣ်န့ၣ်ဘၣ်ဝဲဒၣ်ဒီဒူၣ်ဒီထၢဒ်သိးလၢအဝဲစးထီၣ်ခးတၢ်တၢ်ဒုးသီသီဘၣ် ဘၣ်မနုၤဃိလၢအမဲရကၤလံာ်မံၤန့ၢ်အီၤမ့ၢ်နီၤ ခးမ့ၢ်ဘျၢ ခးမ့ၢ်ထံကၢ ခးမ့ၢ်စိးတကဲးမ့ၢ်ဧါ အဃိဒီးသးခးဝဲဒၣ်တၢ်စုတၢ်ကဝဲၤလၢအဘျၢလီၤ ဒီးသးခးဝဲဒၣ်ကၠိဝဲန့ၣ် ဘၣ်ကၠိဝဲန့ၣ်လီၤ သးခးဝဲဒၣ်ကၠိဝဲန့ၣ် ခီဖျိသးလၢဒုၣ်ဒါန့ၣ် အိၣ်ဝဲဒၣ်ဖဲဖဲန့ၣ် Islamic Jihad ဒီး Hamas အပှၤန့ၣ် အိၣ်ဝဲဒၣ်ဖဲန့ၣ်အဂၤ 20 တၢ်ဖီလာ်ဖဲန့ၣ်လီၤ အဃိဒီးယမ့ၢ်တဲတၢ်တခါ ယသ့ၣ်နီၣ်လၢမဟါဂီၤ ယတဲဝဲဒၣ် ခိၣ်နၢ်နီၤ Hamas အခိၣ် Palestine အခိၣ် Palestine လၢအအိၣ်ဝဲဒၣ်လၢ West Bank အပူၤန့ၣ် အခိၣ်လၢပကိးဝဲဒၣ် တၢ်ပနီၣ်မံၤကဲး ပှၤတရၢန့ၣ် ကိးတၢ်သူမံၤယကိးဘၣ်အါဘၣ် ပဒိၣ်တရၢန့ၣ်မ့ၢ်နီၤ အဝဲသ့ၣ်အီၤဒုန့ၣ် တခးလိာ်သးဒီးအံၣ်စရ့လးဘၣ်လၢ West Bank အပူၤန့ၣ် ထံၣ်ဧါ အိၣ်လီၤလၢအ့ၣ်လိာ်သးတဘျီဘျီ ခးသးတဘျီဘျီ လၢကဒုးလိာ်သး ကူၣ်သံကူၣ်သံဆါလိာ်သး ယတအိၣ်ဘၣ်မ့ၢ်နီၤ အဝဲသ့ၣ်အိၣ်တကိးဝဲဒၣ်ကဲန့ၣ်လၢ West Bank ပူၤန့ၣ်ဒီး အံၣ်စရ့လးဒီးအဝဲဒၣ် Palestine အိၣ်သ့ ဒီး Palestine လၢအိၣ်လၢ Gaza ဒူၣ် အတၢ်ဟဲဝံအၢမး အတၢ်ဟဲဝံအၢမးစံးဒၣ်န့ၣ်ဒီး အဝဲအခိၣ်အလဲၤမၤအခိၣ်လၢယဲယၤစံဝါလီၤကတၢၢ်ဖဲန့ၣ်မ့ၢ်ဧါ ယဲစံဝါအတၢ်ဒုးဒီး ဒုး အဝဲဒၣ်အမၢအပှၤဒုး အထံဖိကီၢ်ဖိအိၣ်လၢခိခိၣ်လၢခိခိၣ်လၢတၢ်ဖီခိၣ်တရၢန့ၣ်ဒီး ပှၤမ့ၢ်ခးလီၤဒီးဘၣ်သံဘၣ်ဆါမ့ၢ်ဧါ အကစၢ်န့ၣ်အိၣ်လၢတၢ်ပူၤန့ၣ် တလဲၤထီၣ်ကိးနီတဘျီ တဟဲပၢၢ်နီတဘျီဘျီဘၣ် အဖီခိၣ်န့ၣ်ဒီး ခဲခဲအံၤန့ၣ် အဝဲမၤကလဲၣ် ခဲခဲအံၤန့ၣ် ပဟးဃုအီၤဒီးတဘၣ်ဘၣ် အမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤန့ၣ် target နီၤ လၢကမၤသံဝဲဒၣ် ဟးဃုခိၣ်သၣ်ဃံတဘၣ်လၢၤနီတဘျီဘၣ်နီၤ အဃိန့ၣ်ဒီး ပတဲတဲဒီးတဲလၢအဝဲဒၣ် ခိၣ်နၢ်မ့ၢ်တဂ့ၤဘၣ်န့ၣ် ဘၣ်နာ်ဝဲဒၣ်ထံဖိကီၢ်ဖိန့ၣ်တၢ်တခါအံၤလီၤ. ပှၤတဂၤတဲယၤ နတဲတၢ်မ့ၢ်နတဲလီၤနကစၢ်သးဟါ ဒီးသုမ့ၢ်ဆိကမိၣ်လၢတဲလီၤကစၢ်သးဒီးယၤယကဲပှၤကညီကလီၤနီၤ အဃိန့ၣ်ဒီး ယမ့ၢ်ကဲပှၤကညီဒီး နမ့ၢ်ကဲပှၤကညီဒီး ဘၣ်ဒီးနခိၣ်နၢ်ယခိၣ်နၢ်တလီၤဆီဘၣ် ဒီးကမ့ၢ်တဂၤဃီလီၤဒီး အဝဲပိၢ်စၢ်ကလဲၣ်လၢသုတယာ်ကဘၣ်လီၤ. အဃိန့ၣ်နက့ၤကွၢ်လၢ Gaza ပူၤခဲခဲအံၤန့ၣ် အဝဲဒၣ် ခိၣ်နၢ်သ့ၣ်တဖၣ်န့ၣ်ဒီး တဲအီၤဒုး တဲဝဲဒၣ်လၢမၤတၢ်လၢထံကီၢ်ပှၤကလုာ်အဂီၢ်ဒီး အထံကီၢ်ပှၤကလုာ်အဂီၢ်ကလီၤမ့ၢ်ဧါ ဒီးနဘၣ်သးကညီၤထံဖိကီၢ်ဖိဒီးသံဘူၣ်ထီၣ်ဘၣ်ဒီကလီၢ်လံၤဒီးမ့ၢ်ဧါ ကမၤတၢ်ဒုးလီၤ တဲကိးတၢ်တမုာ်ဘၣ် ဒီးခဲခဲအံၤနဒွးဘၣ်ယၤ နကဲဒုၣ်ဒါဒီးအံၣ်စရ့လးဒီး အံၣ်စရ့လးကဲနဒုၣ်ဒါ နဒုၣ်ဒါကဲအံၣ်စရ့လးဒီး နဒုးလီၤနသးလဲၤလိာ်ထံဖိကီၢ်ဖိဘၣ်ဝဲဖးကဒၢၣ်န့ၣ်မ့ၢ်ဧါ အဃိန့ၣ်ဒီး အဝဲသံကဒီးလံသီတကယၤတနံၤညါအံၤ အဃိန့ၣ် အံၣ်စရ့လးတဲဝဲဒၣ် ဒီးဒုၣ်ဒါအိၣ်ဖဲန့ၣ် သးဘၣ်မၤမ့ၢ်ဧါ သးမၤလီၤ အဃိန့ၣ်ဒီးသံကဒီးလံ ဒီးဒုၣ်ဒါဒီးသံဝဲဒၣ်အဂၤ 20 တဘၣ်အဂၤ 20 အဂၤ 100 ကျါဒီးအဂၤ 20 န့ၣ် ဒုၣ်ဒါဒီးပာ်လံမ့ၢ်နီၤ အဃိန့ၣ်ဒီး ကလဲၣ်ကလဲၣ်န့ၣ်တဆူဘၣ်နီၤ မ့ၢ်ဒ်နာ်က့ဒီး မ့ၢ်တဲလၢထံဖိကီၢ်ဖိလၢ innocent တရၢဒီး ကၠိဖိလၢ အိၣ်ဝဲဒၣ်လၢကၠိပူၤတရၢန့ၣ်ဒုး ဘျးဝဲဒၣ်ခီလီၤလီၤန့ၣ်နီၤ အဃိသတးန့ၣ်ဒီး အဝဲန့ၣ်တၢ်မၤသးနီၤ ခိၣ်နၢ်မ့ၢ်တဂ့ၤဘၣ် ခိၣ်နၢ်ဆိကမိၣ်တၢ်မ့ၢ်တဘၣ်ဒီး ပှၤလၢအဘၣ်နၤန့ၣ်မ့ၢ်ဝဲဒၣ်ထံဖိကီၢ်ဖိန့ၣ်လီၤ. ဒီးအဝဲန့ၣ်န့ၣ် ခီပညီစံးတၢ်န့ၣ် ဒီးတနံၤညါအံၤ တဲဝဲဒၣ်အဂၤ 7800 န့ၣ် ပှၤမၢစံၣ်ဒီးလံ လၢ Gaza တဘ့ၣ်န့ၣ်အပူၤန့ၣ်နီၤ တဲဝဲဒၣ်လၢ အံၣ်စရ့လးမၢစံၣ်ဒီးလံန့ၣ်အံၤ ဝံကၠီၤဖိ ပုၢ်ဒံၣ်ကၠီၤဖိဒီးတၢ်ဘိၣ်ဒီးတၢ်စၢၤ ပျီဒီးလၢတၢ်လီၢ်ဂၤတီၤတဲဝဲဒၣ် ဒုၣ်ဒါအိၣ်ဖဲန့ၣ် အံၣ်စရ့လးကလဲၤယါဒီးမ့ၢ်ဧါ အဃိန့ၣ် ပျီဒီးလံ သးပတဲန့ၣ်မ့ၢ်နီၤ အိၣ်ဘၣ်လီၤ အကျဲတမုာ်ဘၣ် တၢ်တခါအံၤမ့ၢ်ဝဲဒၣ်လီၢ် နာ်က့နီၤ နကွၢ်စီဝဲဒၣ်နီၤ ပှၤတဲအိၣ်လဲၤတုၤဒီးတၢ်လီၢ်တတီၤမံဒီး နာ်က့နီၤ ပှၤတဲဒီးပျီဒီးပျီဒီးလံနီၤ အပျီဝံၤဝီၤဝဲအ Gaza တဘ့ၣ်န့ၣ်အပူၤဒီး အဆ့ကူဆ့ကၤတမုၢ်တယၢၤဒီးတၢ်ကိၢ်ဒီးတၢ်ကဲၤဒီးဟီၣ်ခိၣ်မူကွၢ်စီဝဲ တဘီဘၣ်မူတကိးနီၤ အဝဲန့ၣ်န့ၣ်လၢတၢ်မၤသးနီၤ ဒီးမၤသးကဲ ခဲခဲအံၤန့ၣ် ပကတဲဝဲဒၣ်ယဲယၤစံဝါဂံၢ်စဲးနီၤ တၢ်လၢယဲယၤစံဝါန့ၣ် ခဲခဲန့ၣ် အဝဲပပာ် အနီၢ်ကီၢ်န့ၣ် ပကပာ်ထီၣ်ဝဲဒၣ် Hamas အခိၣ်န့ၣ် ပကတဲဝဲဒၣ် လၢအကြၢးကဲဝဲဒၣ် Hamas အခိၣ်လၢ Haniyeh သံမဟါဂၤန့ၣ် အလီၢ်န့ၣ် အိၣ်တဘျုးဂၤညါ ဒီးပှၤတလဲၤဃုထၢဘၣ် ပှၤလဲၤဃုထၢဝဲယဲယၤစံဝါတဂၤန့ၣ် ဒီးတၢ်လၢယဲယၤစံဝါန့ၣ် အသးဟ့ဝဲဒၣ်အံၣ်စရ့လးဒိၣ်မး အလဲၤအိၣ်ဝဲဒၣ်လၢအံၣ်စရ့လးထီၣ်ဝံၤ23 နံၣ် မၤလၢဝဲဒၣ် Hebrew ကျိာ် မၤလၢဝဲဒၣ်အံၣ်စရ့လးလုၢ်လၢ်ထူသနူ သ့ၣ်ညါဝဲဒၣ်အံၣ်စရ့လးအတၢ်အဂ့ၢ်အကျိၤခဲလၢာ်အဃိန့ၣ် အဝဲကဘၣ်ကူၣ်ဝဲဒ်လဲၣ် ကဘၣ်မၤအၢဒ်လဲၣ် အသ့ၣ်ညါဝဲခဲလၢာ်လီၤ. မ့ၢ်ဘၣ်လၢတၢ်တဲသကိးဒီးတၢ်မုာ်တၢ်လိၣ်ဝဲလီၤတမၤဘၣ်. ဒီးအဲကလံး လၢအဲကလံးတခီပၤ အတဲဝဲဒၣ်ကဲမ့ၢ်နီၤ တဲဝဲဒၣ်တၢ်လၢယဲယၤစံဝါန့ၣ် မ့မ့ၢ်တၢ်တခါခါန့ၣ် အကဲဝဲဒၣ် designer မ့မ့ၢ်ပှၤတ့ဆ့ကူဆ့ကၤ ပှၤတ့ထီၣ်တၢ်တခါခါန့ၣ် အဝဲကဲဝဲဒၣ် designer ပှၤလၢအ design ထီၣ်တၢ် မ့မ့ၢ်ပှၤတ့ဟံၣ်တ့ဃီဒီးကကဲဝဲဒၣ် မတၤလီၤ ပှၤလၢ design ဟံၣ်ဃီမ့ၢ်ဧါ အဃိသတးန့ၣ်ဒီး အဝဲနာ်က့န့ၣ် ကဲဝဲဒၣ်ပှၤတဂၤလၢအ design န့ၢ်ဝဲဒၣ် Hamas တၢ်စးထီၣ်ခီၣ်ထံးခီၣ်ဘိခဲလၢာ်လီၤမ့ၢ်ဧါ အံၣ်စရ့လးန့ၣ် နကဘၣ်ဒုးယဲန့ၣ် အံၣ်စရ့လးနကဘၣ်ကူၣ်ယဲအဃိန့ၣ် စးထီၣ်လၢအဝဲ ပကတဲဝဲဒၣ် ဝဲနုာ်လီၤ Gaza အပူၤဒီး ခူၣ်တၢ်ပူၤ ပတဲနံၣ်တဆံဘျဲၣ်လၢကခးဝဲဒၣ်အံၣ်စရ့လးန့ၣ် ပတဲန့ၣ်မ့ၢ်နီၤ Hamas တရၢန့ၣ် Hamas တရၢန့ၣ်မ့ၢ်နီၤ အဝဲန့ၣ်န့ၣ် တၢ်ဟ့ၣ်ကူၣ်ဟ့ၣ်ဖးတၢ် draw န့ၢ်အီၤန့ၣ် လဲၤဟဲဝဲဒၣ်လၢ ယဲယၤစံဝါခဲလၢာ်လီၤ. အဃိန့ၣ်ဒီး အဝဲ draw န့ၢ်ဝဲဒၣ် Hamas တၢ်ကရၢကရိဘၣ်မၤကဲလဲၣ်ကဲလဲၣ်ခဲလၢာ်ဒီး အဝဲကဲဝဲဒၣ်ပှၤတဂၤလၢအရ့ဒိၣ် ဒီးခဲကဲဝဲတၢ်စိတၢ်ကမီၤအိၣ်ပှဲၤတုၤလၢအစုပူၤနီၤ တၢ်စိတၢ်ကမီၤအိၣ်ပှဲၤတုၤလၢအစုပူၤလၢအဝဲကဘၣ်ထီၣ်အဝဲကဘၣ်ထီၣ်က့ၤဝဲဒၣ်လၢ Haniyeh တၢ်သံလီၢ်ခံမ့ၢ်နီၤ Haniyeh န့ၣ် အဝဲအပူၤကွံာ်န့ၣ် အဝဲကဲဝဲဒၣ်ပှၤလၢအမၤထူကီၢ်သဲး ဂုာ်ကျဲးစၢးတဲတၢ်လၢစီၤနီၢ်ခိၣ်ဒီးပာ်ဖျါသးဘူးဒံး လၢ Yahya Sinwar တဂၤအံၤ အဝဲခီၣ်ထံးကတမ့ၢ်ပှၤလၢအကဘၣ်တဲဝဲဒၣ်ထူကီၢ်သဲးဘၣ် အဝဲန့ၣ် အမိၢ်ဒီးအတၢ်ဆိကမိၣ်အသးန့ၣ်အိၣ်ဝဲဒၣ်လၢအသးဟ့ဝဲဒၣ်အံၣ်စရ့လး ကဘၣ်ကူၣ်သံလီၤ ကဘၣ်ဒုးသံလီၤ ကဘၣ်မၤသံလီၤ အိၣ်ကဲန့ၣ်မ့ၢ်နီၤ အဃိဒီးခဲကဲအဝဲပာ်ထီၣ်ပၠးလၢကီၢ်ခိၣ်ထံၣ်ယၤ အဃိသတးန့ၣ်ဒီး တၢ်တဲသကိးဝဲဒၣ်လၢစီၤနီၢ်ခိၣ် ceasefire န့ၣ် ကကဲထီၣ်အဂီၢ်န့ၣ် ပှၤအါဂၤတဲဝဲဒၣ်လၢမ့ၢ်တၢ်လၢအယံၤထီၣ်န့ၣ်လီၤ. အကကဲထီၣ်ဝဲဒၣ်ကဲကဲလဲၣ် ပှၤဟးဃုအကစၢ်မးတဘၣ်ဘၣ် ပှၤလၢအထံၣ်အကစၢ် ပှၤလၢအထံၣ်အီၤန့ၣ် ကမ့ၢ်ဒၣ်လၢအပှၤတရၢန့ၣ်လီၤ. လၢပှၤမၤတၢ်ကစီၣ်ဖိအါဒီးတထံၣ်အီၤ ပှၤလၢတၢ်ချၢတထံၣ်အီၤ မတဂၤမးတသ့ၣ်ညါအီၤဘၣ်နီၤ ပှၤလၢအသ့ၣ်ညါန့ၣ် ပှၤလၢအခီၣ်ထံးဒီးအပှၤတရၢန့ၣ်လီၤ. အဝဲလဲၤအိၣ်ဖဲလဲၣ်ဖဲလဲၣ်ဖဲလဲၣ်ခဲခဲန့ၣ် ပှၤမးတသ့ၣ်ညါလီၤထံၣ်ဘၣ်မ့ၢ်ဧါ ဒီးအံၣ်စရ့လးန့ၣ် ခးမးဝဲဒၣ် Yahya Sinwar န့ၣ် ကအိၣ်တၢ်ပူၤဖဲန့ၣ် ကအိၣ်ဖဲန့ၣ်ဖဲန့ၣ်လီၤ. ဒီးလူၤဝဲဒၣ်လီၤ ဒ်သိးပတဲန့ၣ် အံၣ်စရ့လးသုး IDF သ့ၣ်တဖၣ်န့ၣ် တဲဝဲဒၣ်ကန့ၣ်မ့ၢ်နီၤ ဒီးမ့မ့ၢ်လၢခဲခဲဟီဒုဒီး အပူၤကွံာ် Haniyeh တချုးသံဒံးဘၣ်န့ၣ်နီၤ တဘျီလၢ်လၢ်လၢ အဝဲသ့ၣ်ကမၤတၢ်ကတိၤတၢ်တဲတခါခါကတၢၢ်ပီၣ်တၢၢ်ပီၣ်ဒၣ်န့ၣ်နီၤ ကလိလိကန့ၢ်ဘၣ်တၢ်စံးဆၢလၢအဝဲ Yahya Sinwar အိၣ်န့ၣ် ဘၣ်အိၣ်ခိးတၢ်က့တၢ်သီသီညါနီၤ အဝဲသ့ၣ်ကဘၣ်တၢၢ်ပီၣ်လိာ်သးနီၤ တဝံၤထဲ Haniyeh တဂၤဘၣ်နီၤ တဘျီလၢ်လၢ်အဝဲလဲၤတဲသကိးတၢ်ဟဲက့ၤနီၤ ဟ့ၣ်ကဟ့ၣ်ဟ့ၣ်ဃီၤဝဲဒၣ်တၢ်ကစီၣ်ဆူ အဝဲ Yahya Sinwar အိၣ်ဒီးကန့ၢ်ဘၣ်က့ၤတၢ်စံးဆၢန့ၣ် ဘၣ်အိၣ်ခိးညါလၢခံသီသီခံသီသီညါ တၢ်ဆဲးကျိးဆဲးကျၢလၢ အဝဲတၢ်ပူၤဒီးလၢတၢ်ဖီခိၣ်န့ၣ် ဒ်သိးဘၣ်မနုၤအံၣ်စရ့လးန့ၣ် မၤဟးဂီၤဝဲဒၣ် connection အကျိၤကျဲသ့ၣ်တဖၣ်န့ၣ်ဒၣ် ဟးဂီၤဒိၣ်ဒိၣ်ထၢလံမ့ၢ်နီၤ ဘၣ်ဆၣ်န့ၣ် ပှၤအိၣ်ဝဲသ့ဒံး ဆဲးကျိးဝဲဒၣ်သ့ဒံး အဃိန့ၣ်ဒီး အဝဲန့ၣ်တပာ်ဖျါသးနီတပူၤနီတဘျီဘၣ် အဃိန့ၣ်ဒီး အဝဲကလဲၤကဲထီၣ်သးကဲလဲၣ်နီၤ နလဲၤပာ်ထီၣ်ဝဲဒၣ် နခိၣ်န့ၣ် လဲၤပာ်ထီၣ်ကွၢ်လၢအဝဲအိၣ်ဖျါလၢတၢ်ချၢဃံဒီး ဟးထီၣ်ဟးလီၤသ့ဂီၢ်ဒ်သိး အဝဲ Haniyeh ဒီးကကဲထီၣ်သးဒံး လၢတဂၤအိၣ်လၢတၢ်ပူၤနီၤ အဝဲမၤထီၣ်ခိၣ်နီတဘျီဘၣ်န့ၣ် မ့ၢ်တၢ်လၢအကီဒိၣ်မးန့ၣ်လီၤ. အဃိန့ၣ်ဒီး အကလဲၤတဲတၢ်တမုာ်ဂၤလဲၣ် အဝဲဟးထီၣ်တၢ်ချၢဃံတပူၤ အဝဲကစၢ်နာ်က့န့ၣ် အသ့ၣ်ညါလီၤသးအကဲဝဲဒၣ်အံၣ်စရ့လး target လၢလဲၤထီၣ်ကိးတၢ်ချၢဃံ ဟဲဖျိးတၢ်ပူၤချၢဃံ ဟဲဖျိးထီၣ်လၢတၢ်ယါန့ၣ်တဘျီဃီလီၤ. အဃိန့ၣ် အဝဲဟဲလဲၤထီၣ်ကိးတဘူၣ်က့ဘၣ် အဃိန့ၣ်ဒီး လၢတၢ်တဲသကိးဒီးအိၣ်လၢကဘၣ်ဆှၢဝဲဒၣ်လၢအကလုၢ်ဂၤနီၤ အကလုၢ်အီၤဒီးဟဲဖဲလဲၣ်ဖဲလဲၣ် ပှၤတသ့ၣ်ညါဘၣ်မ့ၢ်ဧါ. အဃိဒီးအဝဲန့ၣ်မ့ၢ်တၢ်လၢအကီဒိၣ်မးန့ၣ်လီၤ. ဒီးအမဲရကၤန့ၣ် ကိးထီၣ်ဝဲဒၣ် Yahya Sinwar န့ၣ် ဟဲဟဲဒ်သိးလၢ ဟဲကတိၤက့ၤတၢ်လၢစီၤနီၢ်ခိၣ် အကတၢၢ်တဘျီအံၤလီၤနီၤ ကဲထီၣ်ကဘၣ်ကဲထီၣ်လီၤ ဒီးကဲထီၣ်ဘၣ်တသ့လၢၤဘၣ် ဒီးမ့မ့ၢ်လၢအံၣ်စရ့လးန့ၣ် ပျဲလီၤဝဲဒၣ်အခၢၣ်စးလံ ဒီးအၢၣ်လီၤဝဲဒၣ်လံ ဒီးကဃၣ်ခိၣ်ဒီးကတဲတၢ်စီၤနီၢ်ခိၣ်လၢ seriously တဘျီညါသပှၢ်ကတၢၢ်လၢ ကဘၣ်မၤဝံၤတၢ်ဒုးလၢ Gaza ပူၤန့ၣ်လီၤ. အဃိန့ၣ်ဒီးခဲခဲအံၤ ဒ်သိးပတဲနီၤ လၢ Hamas တခီပၤမ့ၢ်ကဲထီၣ်လံဒီးအံၣ်စရ့လးပာ်ဒီးဂုၤခိၣ် ဒီးလၢခဲခဲအံၣ်စရ့လးအီၤဒီးဖျါသးဒ်သိးလၢဟဲဝဲဒၣ်လၢ positive လံနီၤ အပီလၢခနၤလံ ဒီးလၢန Hamas တခီပၤဒီး အမၤခိၣ်ခဲအံၤဒီးဟဲလီၤထီၣ် ဟဲမၤထီၣ်ခိၣ်လၢတၢ်ချၢမးတဘူၣ်ဘၣ်. အဃိန့ၣ်ဒီး အကကဲထီၣ်စဲးလဲၣ်မ့ၢ်ဧါ. အဃိန့ၣ်ဒီးခဲခဲအမဲရကၤနာ်က့န့ၣ် ဒီးပှၤကျဲၤဒၣ်လၢပကိးဝဲဒၣ် Qatar သ့ၣ် Egypt သ့ၣ်တရၢန့ၣ်ဒီး Jordan တရၢန့ၣ် ကျဲၤလဲၤလိၤနီၤ အိၣ်ခိးဒီး Yahya Sinwar တဂၤန့ၣ် မ့ၢ်ကမၤယလၢသုကအၢၣ်လီၤကလဲၣ်နီၤ. အဃိဒီးအတၢ်န့ၣ်လိၣ်ကမၣ်နၤလၢအပာ်ထီၣ်ခိၣ်နၢ်နီၤ မ့ၢ်ပာ်ထီၣ်ဝဲလၢ အဂၤတဂၤဂၤလၢ အအိၣ်ဒ်သိးလၢ West Bank ပူၤသ့ၣ်တဖၣ်န့ၣ် အဝဲသ့ၣ်ဟးထီၣ်ဟးလီၤသ့မ့ၢ်နီၤ အံၣ်စရ့လးတ target အီၤဘၣ်. ဒီးအဝဲလဲၤပာ်ထီၣ်ပၠးဝဲလၢအံၣ်စရ့လး target တဂၤန့ၣ် ဟဲမၤထီၣ်ခိၣ်ဒီးဖျိးလီၤ. အဃိဒီး အဝဲကဟဲတဲတၢ်အဂီၢ်န့ၣ်ဒီး ကီက့ၤ ဒီးအသးတအိၣ်လၢအတဲစ့ၢ်ကီးဘၣ် ဒ်သိးပတဲန့ၣ်အီၤန့ၣ် Yahya Sinwar န့ၣ် အသးတအိၣ်လၢကတဲတၢ်ဘၣ်နီၤ အဝဲန့ၣ် ကဘၣ်ဒုးလီၤ ကဘၣ်ခးလီၤဒီးကဘၣ်ဒုးကဘၣ်ခးဒီး ဒ်သိးပတဲန့ၣ် လၢအထံဖိကီၢ်ဖိတရၢအံၤလၢအိၣ်တၢ်လီၢ်တၢ်တဘၣ်တကျဲတဘၣ်တပိၤလၢၤဘၣ်. အဃိန့ၣ် တဲဝဲဒၣ်လၢသးမၤတၢ်လၢသးထံကီၢ်ပှၤကလုာ်အဂီၢ် တၢ်န့ၣ်မ့ၢ်မတၤဒုကလုာ်အဂီၢ်လၢပတနၢ်တပၢၢ်လၢၤဘၣ်နီၤ. ဒီးဒ်သိးပတဲန့ၣ် Hamas မၤတၢ်မၤ အံၣ်စရ့လးမၤတၢ်မၤ အမဲရကၤမၤတၢ်မၤ Ukraine မၤတၢ်မၤ နၤဒီးယၤပမၤပတၢ်မၤ ယတၢ်မၤယတဲတၢ် သုဝဲသုတၢ်မၤသုအိၣ်ခိးကနၣ် တဂၤတဂၤမၤတၢ်မၤလီၤ ပကတဲလိာ်သးလီၤဒီး ကမၤသးကဲလၢသ့ၣ်ညါဟီၣ်ခိၣ်ချၢနီၤ တၢ်လၢကဘၣ်မၤသးန့ၣ် ကဘၣ်မၤသးလီၤ. တၢ်လၢပဘၣ်တဲဒီးပကဘၣ်တဲလီၤ တၢ်လၢပဘၣ်ကနၣ်ထွဲဒီးပကနၣ်ထွဲခံကဲန့ၣ်လီၤနီၤ မၤတၢ်သ့နီတမံၤဘၣ်. အိၣ်ဒံးတခါန့ၣ်နီၤ ယတဲတဲဒၣ် ဘူးကပံာ်ကဒီးဟီ ဖဲဖဲအံၤနီၤ တနံၤညါအံၤန့ၣ်နီၤ အဝဲဒၣ် Iran မုၢ်တကိးသ့ၣ် သးပ့ၤနီၣ်န့ၣ်နီၤ အဝဲတနံၤညါသီ 10 လံနီၤ ဟါန့ၣ်ယတၢ်သံသီ 10 န့ၣ် ပတနၢ်ဟူဘၣ်ဒၣ်လၢ Iran ခးလီၤတၢ်ဒံးဘၣ်. ဒီး Iran တခးလီၤတၢ်ဒံးဘၣ်စံးတၢ်န့ၣ် တမ့ၢ်လၢ Iran တခးလၢၤဘၣ် တမ့ၢ်ဘၣ်. အကခးဒၣ်ဝဲတဘျီဘျီ အအိၣ်ခိးဝဲဒၣ်လၢ deal သ့ၣ်တဖၣ် အိၣ်ခိးဝဲဒၣ်လၢတၢ်တဲသကိးစီၤနီၢ်ခိၣ်သ့ၣ်တဖၣ်န့ၣ် စံးမ့ၢ်တပျံၤဘၣ်န့ၣ်ဒီး အအိၣ်ခိးစ့ၢ်ကီးဝဲဒၣ်လၢအဂီၤကၢ်ထီၣ်သးန့ၣ် တ ready ဒံးဘၣ်အဖီခိၣ်န့ၣ်က့ ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် အမဲရကၤန့ၣ် နာ်အီၤတသ့ဘၣ် အမဲရကၤန့ၣ် နာ်အီၤတဘူၣ်ဘၣ်လၢ Iran န့ၣ် တခးဘၣ် Iran ကခး ကခးန့ၣ် Iran အမဲရကၤဘၣ်မၤတၢ်ခဲလၢာ်လၢအမၤဝဲသ့လၢကဒီသဒၢအံၣ်စရ့လး ဆှၢလီၤကဘီထံ ဆှၢလီၤကဘီယူၤ ဆှၢလီၤသုး ဆှၢလီၤ တမ့ၢ်ထဲဒီသဒၢအံၣ်စရ့လးဘၣ် အကစၢ်ပှၤန့ၣ်အိၣ်လၢ Middle East န့ၣ် Iran target အဃိန့ၣ်န့ၣ် တၢ်ခးမၤဟးဝံၤတဘျီလံ မၤဟးကနၢၤသးပတဲမ့ၢ်နီၤ ဆှၢလီၤကဘီယူၤဒ်ပှဲၤမၠိလဲၣ် အမဲရကၤကဘီယူၤအိၣ်ပှဲၤမၠိလဲၣ် ဆှၢလီၤဘူးကကၠီညါနီၤ ဆှၢလီၤဝဲဒၣ်လၢအဝဲသ့ၣ် သုးကလံၤအသန့ အိၣ်ဝဲဒၣ်လၢ Jordan မ့ၢ်ဂ့ၤ အိၣ်ဝဲဒၣ်လၢ Qatar မ့ၢ်ဂ့ၤ ဖဲလဲၣ်ဖဲလဲၣ်မ့ၢ်နီၤ ဆီလီၤဃာ်ဝဲဒၣ်ကိးမုၢ်နံၤဒဲးန့ၣ် ဆှၢလီၤဝဲဒၣ်တၢ်စုတၢ်ကဝဲၤလၢအသီသီလၢအဂ့ၤဂ့ၤဒီးကဘီယူၤသ့ၣ်တဖၣ်န့ၣ်လီၤ. အဝဲန့ၣ်ကဘၣ်မၤဝဲဒၣ်ထံဆးလီၤ. ဒီးတနံၤညါအံၤနီၤ အဝဲ IRGC နီၤ အဝဲ Iran အသုးထံနီၤ ပာ်ဖျါဝဲဒၣ်လၢ အတၢ်စုကဝဲၤလၢအသီ new technology တၢ်စုတၢ်ကဝဲၤလၢအသီန့ၣ် အတၢ်အိၣ်ဝဲဒၣ်2654ကလုာ်, မ့ၢ်မတၤဒုကလုာ်အဂီၢ်လဲၣ်နီၤ တမျိုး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 န့ၣ် အိၣ်ဝဲဒၣ်2654မျိုးန့ၣ်လီၤ. ဒီးဘၣ်ဆၣ်သနာ်က့န့ၣ် တနံၤညါန့ၣ် အဝဲဟဲပာ်ဖျါဝဲဒၣ်ထဲ210အမျိုးန့ၣ်လီၤ. 210အကလုာ်လၢအဝဲသ့ၣ်ပာ်ဖျါဝဲဒၣ်လၢ ready ဝဲဒၣ်လၢကခးတၢ်လၢထံ ကခးတၢ်လၢကလံၤ, ဒီးအဝဲအမျိာ်တခါအံၤန့ၣ် ဒီးမ့ၢ်ခးတၢ်န့ၣ် တီဝဲဒၣ်ဒီး ပျၢ်ထီၣ်ဝဲဒၣ်ဒီးမ့ၣ်ပိၢ်လၢ အဃၢ မ့ၣ်ပိၢ်လၢအဂ့ၤ မ့ၣ်ပိၢ်လၢအဟးပလဲၤဝဲဒၣ်ဒ်သိးလၢပှၤမ့ၢ်ဟဲနာ်က့န့ၣ် ပှၤခးတဘၣ်ဘၣ်, ဒ်သိးလၢ နမ့ၢ်ခးထီၣ်ဘျီဒီး ပှၤဝဲ defense ကခးပိၢ်ဖးနၤန့ၣ် ဒ်သိးလၢ defense န့ၣ် ကဟဲခးပိၢ်ဖးန့ၣ် တဘၣ်ဘၣ် အဝဲပလဲၤသးဝဲဒၣ်အတဲဝဲက့န့ၣ်မ့ၢ်နီၤ သးတၢ်ဂ့ၤ, ဒီးတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Middle East န့ၣ် Middle East န့ၣ် ထံကီၢ်လၢအမၤလဲၤထီၣ်လဲၤထီအသးလၢတၢ်စုတၢ်ကဝဲၤ missile သ့ၣ်တဖၣ်န့ၣ်န့ၣ် Iran န့ၣ် မ့ၢ်ဝဲဒၣ်အိၣ်ဝဲဒၣ်လၢ top န့ၣ်လီၤ. တၢ်ပတဲန့ၣ် Iran တကဘီယူၤဂ့ၤတအိၣ်ဘၣ် အ defense တအိၣ်ဘၣ်နီၤ အတၢ်စုတၢ်ကဝဲၤလၢအဃၢသ့ၣ်တဖၣ်လၢ ကဒီတဒၢအကီၢ် defense သ့ၣ် မ့ၢ် technology လၢ radar သ့ၣ်တအိၣ်ဘၣ် တၢ်လၢအဝဲသ့ၣ်တ့ဝဲန့ၣ် မျိာ် ဒီး drone မ့မ့ၢ်လၢမျိာ်ဒီး drone န့ၣ် မ့ၢ်အတ့ဝဲအတၢ်ဖးအါ ဒီးအတၢ်ဖးဂ့ၤ ဒီးဒ်သိးပတဲန့ၣ်မ့ၢ်နီၤ ဟ့ၣ်လီၤဝဲဒၣ် Ukraine, sorry, ဟ့ၣ်လီၤဝဲဒၣ် Russia လဲၤဒုးတၢ်လၢ Ukraine က့နီၤ, ဒီးဆါအီၤဝဲဒၣ်လၢကီၢ်အဂၤ ပှၤဟဲပှ့ၤတၢ်က့နီၤ, ဆါန့ၢ် India က့ ဒ်သိးပတဲန့ၣ် ဆါန့ၢ်တဘျီက့မ့ၢ်ဧါ, drone သ့ၣ်တဖၣ်န့ၣ်န့ၣ်ဒီး အတၢ်ပှ့ၤဘၣ်ယါ ဒ်သိးပတဲဒီး အတၢ်ပှ့ၤဘၣ်, ဒီးအဝဲအမျိာ်သ့ၣ်တဖၣ်န့ၣ်န့ၣ် အပှ့ၤဘၣ်အဃိန့ၣ်ဒီး အဝဲပှၤလၢအဒုးတၢ်ဒီး Ukraine က့ Russia န့ၣ် သူဝဲဒၣ်တၢ်နီၤ, ပှ့ၤဒုးဘၣ်လံမ့ၢ်ဧါ အိၣ်မဲာ်တအိၣ်မဲာ်နၢၤနၢၤသ့ၣ်ညါဘၣ်နာ်က့ဒီး သူဝဲဒၣ်တၢ်ကိညါမ့ၢ်နီၤ, အဃိန့ၣ်ဒီး အဝဲတ့ထီၣ်ဝဲဒၣ်အါဝဲဒၣ်လၢမျိာ် တ့ထီၣ်ဝဲဒၣ်လၢ drone ဒီးမျိာ်သ့ၣ်တဖၣ်န့ၣ် မျိာ်ဟါဒီး missile န့ၣ် နမ့ၢ်ခးထီၣ်ကလုာ်ကလုာ်ချ့မ့ၢ်ဧါ, ဒီးကျိချံန့ၣ် အိၣ်ဝဲဒၣ်မျိုးမျိုးကလုာ်လုာ်, ဒီးခးတွဲဝဲဒၣ်ဒီးမ့ၣ်ပိၢ်လၢအဝဲဒၣ်အဟးပလဲၤသးသ့တရၢန့ၣ် တဲဝဲဒၣ် ခဲခဲအံၤန့ၣ်နီၤ တဲဝဲဒၣ် ယဟဲပျးနၤဝဲဒၣ်အဆိနီၤ အမျိုးန့ၣ် 210အိၣ်လီၤ. ယတၢ်န့ၣ်အိၣ်ဝဲဒၣ်2654ကလုာ် လၢယတ့ထီၣ်အသီပီၣ်ထီၣ်သီခဲခဲအံၤ technology လၢအသီခဲခဲအံၤန့ၣ် ဘၣ်ဆၣ်နာ်က့န့ၣ် ယဟဲ show နၤန့ၣ် ထဲ210န့ၣ်လီၤ. အဝဲအံၤနီၤ တဲဝဲဒၣ်အဲၣ်ဒိး လၢအကျိၤအကျဲဒီးအဲၣ်ဒိး ပျးသးယဲၢ်သုနီၤ လၢအဝဲဒၣ်ဒုၣ်ဒါသ့ၣ်တဖၣ်မဲာ်ညါ မ့ၢ်ပှၤကပျံၤပှၤကဖုး ယဆိကမိၣ်တၢ်တဘျ့ကဘျ့ခီၣ်ဘၣ်အမဲရကၤဒီးအံၣ်စရ့လးဘၣ်နီၤ အဝဲန့ၣ်န့ၣ်နီၤ ဒီးဒ်သိးပတဲန့ၣ်နီၤ အဝဲဂုာ်ကျဲးစၢးမၤဝဲဒၣ် ဒီးမ့မ့ၢ်လၢတၢ်စုတၢ်ဝဲၤလၢအဃၢ ဒ်သိးပတဲလၢ defense ပတီၢ် electronic ပတၢ်မၤတံာ်တာ် radar ပတီၢ်တၢ်တအိၣ်ဘၣ် ဒီးဘၣ်မနုၤဃိလဲၣ် ပတီၢ်ထဲညါကတ့ဝဲန့ၣ်ဒီး အတၢ်ကရိယာတအိၣ်ဘၣ်ဒီးပှၤ ban အီၤ ပှၤ sanction အီၤမ့ၢ်နီၤ Iran န့ၣ် ဒီးဘၣ်ဃးလၢ nuclear တခီပၤနာ်က့ဒီး အတၢ်စုတၢ်ဝဲၤတအိၣ်ယဲၢ်ဘၣ် အဃိန့ၣ် တချုးလၢကမၤတၢ်ဒီး ဘၣ်ကၠီၣ်ထံဝဲဒၣ်လၢအမဲရကၤက့ အမဲရကၤ nuclear အိၣ်က့ ဘၣ်ကၠီၣ်ထံဝဲဒၣ်အံၣ်စရ့လးက့ အံၣ်စရ့လး nuclear အိၣ်က့ မ့ၢ်ဧါ အဝဲန့ၣ်န့ၣ် နဃ့ပှၤကျိပှၤဒိၣ်ဒီးပှၤကဟ့ၣ်နၤ နဃ့ပှၤကဘီယူၤပှၤကဟ့ၣ်နၤ မ့ၢ် nuclear ဒီးဃ့ Russia ဟ့ၣ်ဟ့ၣ်သ့ၣ်ညါဘၣ်နၢ်တပၢၢ်ဘၣ်နီၤ အန့ၣ်ကဲလဲၣ်ကဲလဲၣ် ပဘၣ်ခိးကွၢ်ထံၣ်ဒီးန့ၣ်လီၤ. ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ဒီးလၢသုဒိကနၣ်တၢ်သုဟ့ၣ်ဂံၢ်ဘါသု subscribe နီၤ ပှၤလၢအမ့ၢ်တ subscribe ဘၣ်န့ၣ် subscribe တူၢ်လိာ်ဝဲဒၣ်ဒၢလၢဖိသုဖိ တၢ်ကစီၣ်မ့ၢ်ဟဲပ့ၢ်လီၤန့ၣ် သုတလဲၤပူၤသုရ့န့ၣ်လီၤ. ဒီးဆူမဲာ်ညါန့ၣ် သမူသကိးသ့ၣ်တၢ်ဆံးန့ၣ် ပိၢ်စၢ်က့န့ၣ် ပကတဲန့ၢ်လိာ်သးဒီးပကနၢ်ဟူဘၣ်ပှၤထံပှၤကီၢ်တၢ်ဒုးတၢ်ယၤဖးဒိၣ်ဖးတုၤယဲန့ၣ် အါထီၣ်အါထီၣ်ဒ်ဒီး Gaza ဘ့ၣ်န့ၣ် ကဝံၤဆံးလဲၣ်ဒီး အံၣ်စရ့လး Russia ကဝံၤဆံးလဲၣ်န့ၣ်လီၤ. ဘၣ်တဘၣ်ဒီးကပၢၢ်ထီၣ်လၢသီသီဒ်ခဲခဲန့ၣ် လၢကီၢ်အဲကလံးန့ၣ် သမူသကိး ကိးမုၢ်နံၤဒွဲသးပာ်အ့စးဒးပၠးကံကဲဒီး ကီၢ်အဲကလံးန့ၣ် စးဒးပၠးန့ၣ် ပှၤအိၣ်ခံဖု တဲလိာ်သးစဲးဖိမ့ၢ်နီၤ ယကွၢ်ဒီးယကွၢ်န့ၣ်သး ယတဟဲတဲဘၣ် တၢ်ပှၤအိၣ်ခံဖု ပှၤဝဲတဖုန့ၣ် ဟီဒ်န့ၣ် အဝဲ protect ဝဲဒၣ် အဒီသဒၢဝဲဒၣ် ပှၤလၢအဟဲဝဲနုာ်လီၤအိၣ်ဝဲဒၣ် immigrant လၢအဲကလံးအကီၢ်ပူၤ ဒီးတၢ်တဘၣ် race ဘၣ် တၢ်တဘၣ်ကွၢ်တလီၤဘၣ် အဝဲသ့ၣ်အိၣ်တၢ်ခွဲးတၢ်ယာ်ဟဲပျီပျီနာ်က့ ဘၣ်မနုၤအဃိလဲၣ် ဖဲပှၤဆဲးသံဝဲဒၣ်ပှၤဖိသၣ်လဲၤထီၣ်ဝဲဒၣ်တၢ်ဂဲၤကလံၣ်ကၠိသၢဂၤအဂ့ၢ်န့ၣ် တဲလၢအပူၤကွံာ်န့ၣ်မ့ၢ်နီၤ ပှၤတဂၤန့ၣ်အိၣ် 17 နံၣ်ဒီးအဝဲကဲဒၣ် Muslim အဃိန့ၣ်ဒီးလၢတမ့ၢ်ဝဲဒၣ် Muslim အဖှဲးတရၢန့ၣ် စးဒးပၠးဝဲဒၣ်ဒီး Muslim လၢဟဲအိၣ်လၢပှၤထံပှၤကီၢ်မၤထီၣ်သးကဲမ့ၢ်ဧါ မနုၤမတၤ မ့ၢ်ဧါ ပၢၤကီၢ်သ့ၣ်တဖၣ်န့ၣ် prove ဝဲဒၣ်လၢ ပၢၤကီၢ်သ့ၣ်တဖၣ်န့ၣ် တဲဝဲဒၣ်လၢအဝဲ ပှၤမၤသံတၢ် ပှၤဆဲးသံတၢ်တဂၤန့ၣ် အကဲ Muslim ဘၣ်ဆၣ်သနာ်က့န့ၣ် အဝဲတအိၣ်ဖျဲၣ်ဒီးကီၢ်လၤသူကီၢ်ဘၣ် ဟဲအိၣ်ဖျဲၣ်ကီၢ်အဲကလံးဒီး အကဲဝဲဒၣ်ပှၤအဲကလံးလီၤ. ဘၣ်ဆၣ်န့ၣ်လၢပှၤအဲကလံးပှၤဝါဖံး ပှၤတရၢန့ၣ် တစဲး Muslim ဘၣ် စးဒးပၠးတဖု ဒီးလၢပှၤလၢအအိၣ်ဃူဝဲဒၣ်ဒီး Muslim ပှၤဟဲ immigrant တရၢန့ၣ် အိၣ်ဝဲဒၣ်တၢ်ခွဲးတၢ်ယာ်မနုၤမတၤ အိၣ်ဒီးတဖုကဲန့ၣ် အ့ၣ်ကီၢ်အဲကလံး ကျဲမုၢ်ခိၣ်မတၤဒုမတၤဒု တီၢ်သဲဖးမၤဟးဂီၤဝဲဒၣ် အ့ၣ်လိာ်သးကံကဲတဘျုးသီလံနီၤ တဝံၤဒံးဘၣ်နီၤ ပှၤပဒိၣ်နာ်က့ ပြဲးတနၢၤဘၣ် ဘၣ်ဃးလၢအဝဲတၢ်ပှၤခံဖု အဝဲစးဒးပၠးမ့ၢ်နီၤ အဃိန့ၣ် ပဒိၣ်နာ်က့န့ၣ် ဂုာ်ကျဲးစၢးမၤတၢ်ခဲခဲ ခိၣ်သၣ်ဃံဆါ လၢကီၢ်အဲကလံးပူၤန့ၣ်မ့ၢ်နီၤ ထံကီၢ်ကိးဘ့ၣ်ဒဲး တမူတကိးသ့ၣ်စူးပံၤပူၤဘၣ် တနီၤနီၤလၢန့ၣ် အဝဲဒၣ်ကလံၤမုၢ်လီၤ တနီၤနီၤထံဒိၣ်လီၤ နီၢ်ခိၣ်ဃူ နကွၢ်စၢၤဟီၣ်ခိၣ်ချၢဘ့ၣ်အချၢ တၢ်မူနီၢ်ထံၣ်ဘၣ်နမူကီၢ်သ့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပဘၣ်ပာ်ဖှိၣ်တၢ်လၢမူခိၣ်လီၤနီၤ မူတကိးနီၤ တၢ်အိၣ်ဖျါန့ၣ်မ့ၢ်ဒၣ်တၢ်ကလီကလီလီၤနီၤ အဃိသတးန့ၣ်